ဘျုးကစၢ်ယွၤ, ဒီး ဆၢဂ့ၤဆၢဝါဘၣ်ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး လၢအဆိ လၢယွၤလၢအမူဝဲလီၤထူလီၤယိာ်, ယွၤလၢတကဒံကဒါ, ဒီးအိၣ်ဝဲဆိးကျၢၤ လီၤစိၤလီၤထီတဂၤအံၤ ဘျုးထူးပိာ်တီၤတၢ်ဆိၣ်ဂ့ၤဆိၣ်ဝါအါန့ၣ်, မ်ကလီၤဘၣ်လၢယွၤအပှၤမုၣ်ကိးဂၤဒဲးအလိၤထူးထူးတီၤတီၤတက့ၢ်န့ၣ်, မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. လံာ်ယိၤဟၣ် အဆၢဒိၣ် 15 အဆၢဖိ 4 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်, အိၣ်သူဝဲဆိးသူဝဲလၢယပူၤ, ဒီးယကအိၣ်ယကဆိးလၢသုပူၤလီၤ. ဒ်ကစၢ်အကလုၢ်ကထါ အၢၣ်လီၤအီလီၤတၢ်အသိးန့ၣ်လီၤ. ဟးဒီးကတီၢ်နၣ်ရံၣ်ခဲအံၤ, တၢ်ဂ့ၢ်အခိၣ်သ့, ဒီးတၢ်ဂ့ၢ်အခိၣ်တီလၢပကမၤလိသကိးန့ၣ်, တၢ်အိၣ်မူလၢယွၤအဂၢၤပူၤန့ၣ်လီၤ. တၢ်အိၣ်မူလၢယွၤအဂၢၤပူၤန့ၣ်လီၤ. ဘုရားသခင်၌ တည်သောအသက်တာ. တနံၤညါအံၤ အလီၢ်အိၣ်စ့ၢ်ကီး လၢသးအိၣ်ဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ် လၢပကအိၣ်မူသကိး လၢကစၢ်ယွၤအပူၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢပထံပကီၢ် လၢအဆၢကတီၢ်ခဲအံၤန့ၣ် ပှၤထုးထီၣ်ပာ်တၢ်ကလုၢ် လၢပကဘၣ်အိၣ်ဝဲဒၣ်လၢ stay home, ပတဘၣ်ဟးထီၣ်တၢ်ချၢနါစိၤဘၣ်. တၢ်ဂ့ၢ်တၢ်ခၢၣ်သ့ၣ်တဖၣ် မ့တမ့ၢ်လၢတၢ်ဆူးတၢ်ဆါ မ့တမ့ၢ်လၢတၢ်အရ့ဒိၣ်အဃိန့ၣ် ပတဘၣ်ဟးထီၣ်တၢ်ချၢဘၣ်. ပကဘၣ်အိၣ်ဒၣ်လၢဟံၣ်အပူၤ, ဒီးပကဘၣ်အိၣ်ဒၣ်လၢ ပကရၢၢ်အပူၤ လၢပဂၢၢ်ဒၣ်ပဝဲအပူၤန့ၣ်လီၤ. ဟံၣ်ကပိာ်ကပၤ လၢပကဟးအိၣ်သကိး ရ့လိာ်မုာ်လိာ်သကိးပသးဒၣ်လဲာ်န့ၣ် တဘျီဘျီ ပဘၣ်ယိၣ်ဘၣ်ဘှီတၢ်လၢ ပဃိ ပှၤဂၤကကဲထီၣ်တၢ်ကီတၢ်ခဲဧါ, မ့မ့ၢ်တခီ လၢပှၤဂၤအဃိဒီး ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ကကဲထီၣ်တၢ်ကီတၢ်ခဲဧါန့ၣ် စိၤဆၢကတီၢ်ခဲအံၤ တၢ်မၤအသးဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်အိၣ်လၢ stay home အဆၢကတီၢ်န့ၣ်ဒီး ယသ့ၣ်နီၣ်ထီၣ်က့ၤဒီး ကစၢ်ယွၤသိၣ်လိယၤ တမ့ၢ်ထဲပကဘၣ်အိၣ်လၢဟံၣ်လၢ stay home ဘၣ်. မ့မ့ၢ်တခီန့ၣ် ကစၢ်ယွၤအကလုၢ်ကထါ သိၣ်လိယနီၢ်ကစၢ်ဒၣ်ယဲ လၢဘၣ်အိၣ်ဝဲဒၣ်လၢကစၢ်ယွၤအဂၢၤပူၤ ဒ်တနံၤညါအံၤ ကစၢ်ယွၤအကလုၢ်ကထါပာ်ဖျါဝဲဒၣ်အသိး အဃိဒီး လၢတၢ်ဂ့ၢ်တမံၤအံၤ လၢအမ့ၢ်ဝဲဒၣ်တၢ်အိၣ်မူလၢယွၤအဂၢၤပူၤ, တၢ်ဂ့ၢ်တမံၤအံၤအဖီခိၣ်န့ၣ်ဒီး ယပာ်လီၤယဲတၢ်နီၤဖးဖိသၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် တနံၤညါအံၤလၢ stay home အဆၢကတီၢ် ပှၤလၢကဟဲအိၣ်သကိးပဝဲဒၣ်သ့ၣ်တဖၣ်အဂီၢ်န့ၣ် သီၣ်တအိၣ်ဘၣ်, ပတအိးထီၣ်န့ၣ်တြဲၤဘၣ်. တၢ်တဂ့ၤတဝါသ့ၣ်တဖၣ် ကဝးနုာ်ဘၣ်ဖုး, ဒ်ပစံးတၢ်အသိး တၢ်ဆူးတၢ်ဆါ, တၢ်ဖိလံၤဖိဃၢ်အအၢအသီသ့ၣ်တဖၣ် ကဝးနုာ်ဘၣ်ဖုးလၢပဂၢၤပူၤအဃိဒီး တၢ်ဂ့ၢ်ဖိတၢတဘီ လၢပကမၤလိသကိးန့ၣ်မ့ၢ်ဒၣ် တၢ်လၢအတဂ့ၤသ့ၣ်တဖၣ် တဘၣ်ပျဲနုာ်လၢယွၤအဂၢၤပူၤတဂ့ၤ. တၢ်လၢအတဂ့ၤသ့ၣ်တဖၣ် တဘၣ်ပျဲနုာ်လၢယွၤအဂၢၤပူၤတဂ့ၤ. ယဲယမါသိၣ်လိယၤထီဘိတဘိယူၢ်ဃီလီၤ. ဖဲလၢယမၤတၢ်တဘၣ်, ယမ့ၢ်မၤတၢ်အတဂ့ၤန့ၣ် အဝဲဒၣ်တဲယၤ, တဲဒၣ် မကောင်းတဲ့အရာတွေကို ဘယ်တော့မှ ပေးမဝင်နဲ့နော်. အဲ့ဒီအရာတွေက ထွက်ဖို့ တော်တော်ခက်တယ်. မ့ၢ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူ, တၢ်လၢအတဂ့ၤသ့ၣ်တဖၣ်မ့ၢ်ဝးနုာ်လံန့ၣ်, တၢ်လၢအတဂ့ၤသ့ၣ်တဖၣ်အံၤ ကဟးထီၣ်အဂီၢ်န့ၣ် ကဲထီၣ်က့ၤတၢ်ကီတၢ်ခဲဒိၣ်နီၢ်မးန့ၣ်လီၤ. တီတီန့ၣ်ဟးထီၣ်ဝဲဒၣ်တန့ၢ်ဘၣ်အဃိန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပတပျဲတၢ်ကီတၢ်ခဲ, ပတပျဲတၢ်လၢအအၢအသီသ့ၣ်တဖၣ်ဟဲနုာ်လၢပတၢ်အိၣ်မူ လၢပအိၣ်လၢကစၢ်ယွၤအဂၢၤပူၤဘၣ်. မ့မ့ၢ်တခီန့ၣ် ပကပျဲနုာ်ကစၢ်ခရံာ် လၢပဝဲကိးဂၤဒဲးပသးကံၢ်ပူၤ, ပကပျဲနုာ်ကစၢ်ခရံာ် လၢကပၢဒီးပၢၤတၢ်လၢပသးအပူၤ, လၢပသးသမူတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ် အဆၢဒိၣ် 5 အဆၢဖိ 17 တုၤလၢ 26 န့ၣ် ပကထံၣ်ဘၣ်တၢ်ဂ့ၢ်ဖိအိၣ်ထီၣ်ဝဲဒၣ်တခါ လၢအမ့ၢ်ဝဲဒၣ် ပှၤလၢအသံဝဲဒၣ်တခီပၤ လၢပှၤလဲၤယိးအီၤ ဒီးပှၤလဲၤဆှၢအီၤဆူကစၢ်အအိၣ်န့ၣ်လီၤ. လံာ်လူၤကၣ်အဆၢဒိၣ် 5 17 တုၤလၢ 26 ပမ့ၢ်ကွၢ်န့ၣ် ပ ပကထံၣ်ဘၣ်လီၤတံၢ်လီၤဆဲးန့ၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ်, ဒီးကွၢ်ကွၢ်, ပှၤပိာ်ခွါတဖၣ်ဟဲစိာ်ပှၤလၢအသံတခီပၤတဂၤလၢအလီၢ်မံပူၤ, ဒီးဃုဝဲ ဒ်သိးအကဟဲစိာ် ဒီးပာ်လီၤအီၤလၢအမဲာ်ညါလီၤ. အမဲာ်ညါစံးတၢ်န့ၣ်လၢကစၢ်အမဲာ်ညါန့ၣ်လီၤ. ဒီးတၢ်ဂ့ၢ်တခါအံၤဒီးတၢ်အၢတၢ်သီန့ၣ် လဲၤဘၣ်ထွဲလိာ်အသးဒ်လဲၣ်န့ၣ်, ယနီၢ်ကစၢ်ဒၣ်ယဲ ယမၤဘၣ်ထွဲက့ၤအီၤ ဒ်အံၤန့ၣ်လီၤ. ပှၤသ့ၣ်တဖၣ်အံၤ ပှၤလၢအလဲၤစိာ်တၢ်မ့ၢ်ဂ့ၤ, လၢပှၤဆါလၢအသံတခီပၤမ့ၢ်ဂ့ၤန့ၣ်, ပှၤသ့ၣ်တဖၣ်အံၤန့ၣ် တမ့ၢ်သ့ၣ်ညါဝဲဒၣ်ကစၢ်ယိယိဘၣ်. မ့မ့ၢ်တခီ ကစၢ်အိၣ်ဝဲဒၣ်လၢအဝဲဒၣ်သ့ၣ်တဖၣ်အပူၤန့ၣ်လီၤ. ဒ်ပစံးတၢ်အသိး, ပၢနုာ်ဃာ်ဝဲဒၣ်ကစၢ်ယွၤ, ဒီးနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤ, လၢသးမ့ၢ်လဲၤတုၤလၢကစၢ်တဂၤအံၤအမဲာ်ညါဒီး ကမၤဘျါက့ၤန့ၢ် သးတၢ်ဆူးတၢ်ဆါသ့ၣ်တဖၣ်, အဃိသတးန့ၣ်ဒီးလၢတၢ်နာ်လဲၤဝဲဒၣ်န့ၣ်လီၤ. ပမ့ၢ်တဲလၢပယီၤကျိာ်န့ၣ် သိရုံပဲ သိတာမဟုတ်ဘူး။ ဘုရားသခင်ကို သိရုံပဲ သိတာမဟုတ်ဘူး။ ဘုရားသခင်က သူ့ရဲ့အထဲမှာကို ရှိနေတာ။ ကစၢ်အိၣ်လၢအပူၤအဃိသတးဒီး ဖဲလၢအဝဲသ့ၣ်တဖၣ်လဲၤတၢ်အဆၢကတီၢ်န့ၣ် ပကထံၣ်ဘၣ်လၢလဲၤတၢ်, ဘၣ်ဆၣ်ဒ်လံာ်စီဆှံပာ်ဖျါဝဲဒၣ်အသိး, ပှၤအါဒိၣ်မး, ပှၤအါဒိၣ်မးအဃိဒီးကလဲၤတိဖျိဝဲဒၣ်န့ၣ် တမ့ၢ်တၢ်လၢအညီဘၣ်. အခဲအံၤန့ၣ် ပမ့ၢ်ကွၢ်လၢတၢ်လီၢ်ကိးတီၤဒဲး လၢတၢ်ပှ့ၤ တၢ်ဆါတၢ်ပှ့ၤအလီၢ်မ့ၢ်ဂ့ၤ, လၢ bank သ့ၣ်တဖၣ်မ့ၢ်ဂ့ၤ, လၢတၢ်ဆူးတၢ်ဆါအလီၢ်မ့ၢ်ဂ့ၤ, ပှၤအါဒိၣ်မး, နကဘၣ်လဲၤတၢ်လၢ token အဆၢကတီၢ်န့ၣ်, ဒီးပှၤလၢအဟဲစိာ်ပှၤသံတခီပၤသ့ၣ်တဖၣ်အံၤစ့ၢ်ကီး, ပမ့ၢ်ကွၢ်လၢပမဲာ်ချံအတၢ်ထံၣ်ဒိၣ်န့ၣ်, ဘၣ်သ့ၣ်သ့ၣ်အဝဲသ့ၣ်မ့ၢ်ခီၣ်ဘၣ်န့ၣ် တထံၣ်ဘၣ်ဝဲဒၣ်ကစၢ်ဘၣ်. မ့ၢ်ထံၣ်ဒၣ်လဲာ်န့ၣ် အိၣ်ဒၣ်ကထံၣ်ဘၣ်ဝဲဒ်အံၤလီၤ. တမၤန့ၢ်ဘၣ်ဝဲဒၣ်ကစၢ်ယွၤအတၢ်မၤဘျါက့ၤအတၢ်ဆူးတၢ်ဆါဘၣ်. အဝဲဒၣ်သ့ၣ်တဖၣ်လၢတၢ်နာ် လၢအဝဲသ့ၣ်အကိညါကိးဂၤန့ၣ် ဖၢနုာ်ဃာ်ဝဲဒၣ်ကစၢ်ယွၤ, အိၣ်ဒီးတၢ်နာ်လၢလၢပှဲၤပှဲၤအဃိဒီး, လံာ်စီဆှံပာ်ဖျါဝဲဒၣ်, တဲဝဲဒၣ်, အဝဲသ့ၣ် လဲၤထီၣ်ဆူဟံၣ်ခိၣ်, ဒီးဆဲးလီၤအီၤဒီးအလီၢ်မံလၢအုၣ်ခဲဘ့ၣ်ဘၣ်အလီၢ်ထူၣ်ဖျိ ဆူတၢ်သးကံၢ်ပူၤလၢယ့ၣ်ၡူးအမဲာ်ညါလီၤ. ဒီးလၢလံာ်စီဆှံပာ်ဖျါဝဲဒၣ်အပူၤန့ၣ်ဒီး ပကထံၣ်ဘၣ်လၢ ပှၤလၢအဘၣ်တၢ်ဆါလၢအမ့ၢ်တၢ်သံတခီပၤတဂၤ အဝဲအိၣ်ဒီးတၢ်ဒဲးဘး, တမ့ၢ်ပှၤလၢအလၢပှဲၤတဂၤဘၣ်, အဝဲအိၣ်ဒီးတၢ်ဒဲးဘး. ဖဲန့ၣ်န့ၣ်ကစၢ်ယ့ၣ်ၡူး အနီၢ်ကစၢ်ဒၣ်ဝဲ တဲဝဲဒၣ်, စီၤဧၢ, နတၢ်ဒဲးဘးပျၢ်လံ. နတၢ်ဒဲးဘးပျၢ်လံ. ကစၢ်ယ့ၣ်ၡူးထံၣ်ဝဲဒၣ် ပှၤတဂၤအံၤအတၢ်နာ်လၢလၢပှဲၤပှဲၤလၢအိၣ်ဝဲဒၣ်လၢအသူၣ်ကံၢ်သးလဲနီၢ်နီၢ်အပူၤ, စီၤဧၢ, နတၢ်ဒဲးဘးပျၢ်လံ. ဒီးတၢ်လၢအမၤမုာ်ယသးဒီးအမၤသးခုယသးဒိၣ်နီၢ်မးတခါဒုးမ့ၢ်ဒၣ်, ပှၤတဂၤအံၤလဲၤတၢ်လၢအချၢနၤဧၢ, ဘၣ်ဆၣ် ဟဲက့ၤန့ၣ်ဟဲက့ၤလၢအခီၣ်န့ၣ်လီၤ. ပှၤတဂၤလဲၤတၢ်လၢအချၢလီၤ, ဘၣ်ဆၣ်ဟဲက့ၤဟဲက့ၤလၢအခီၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤဒံး, တဘျီဖဲယလဲၤလၢ မြောင်းမြ လၢယမါအသဝီန့ၣ်ဒီး, ဖုသးပှၢ်အိၣ်ဝဲဒၣ်တဂၤ, ဒီးအဝဲဒၣ်အမါန့ၣ်လၢ မံတူာ်ပှၢ်ထီၣ်အဆၢကတီၢ်ဒီးဘၣ်ကလံၤ, ပမ့ၢ်တဲန့ၣ်သံတခီပၤန့ၣ်, သံတခီပၤယတဲ ပကတိၤတၢ်ဒီး ပတၢ်ကတိၤန့ၣ်လဲၤဖးထီ, ယသံကွၢ်အဖုဧၢ ဘၣ်မနုၤအဃိနတလဲၤဆှၢအဖံဒီးနတလဲၤဒိးပျးအီၤလၢတၢ်ဆါဟံၣ်ဒီးတၢ်ဆါဒဲး, တဲဒၣ်လံၤခွါဧၢ, ဖုတၢ်အိၣ်မူတစိၤန့ၣ်, ဖုထံၣ်ပူၤဒၣ်, ပှၤလၢအလဲၤလၢတၢ်ဆါဟံၣ်န့ၣ်, ပှၤလဲၤလၢအခီၣ်လီၤ. အသီခါန့ၣ် ပှၤလဲၤလၢအခီၣ်လီၤ. ဘၣ်ဆၣ်ပှၤမ့ၢ်ဟဲက့ၤန့ၣ် ပှၤဘၣ်ဟဲက့ၤလၢပှၤခံ ပှၤလဲၤလၢပှၤခံလီၤ. ဘၣ်ဆၣ်ပှၤမ့ၢ်ဟဲက့ၤန့ၣ် ပှၤဘၣ်ဟဲက့ၤလၢပှၤပျိၢ် အဲၣ်ဒိးပာ်ဖျါဝဲဒၣ်လၢတနံၤညါအံၤ, တၢ်ဆါဟံၣ်တၢ်ဆါဒၢးသ့ၣ်တဖၣ်ဒၣ်လဲာ်န့ၣ်, တမ့ၢ်တၢ်လၢ ပကတဲလဲၣ် အမၤဘျါက့ၤတၢ်ခဲလၢာ်ခဲဆ့သ့ဒီးန့ၢ်ဘၣ်. ဒုးကိးညၣ်ထီၣ်က့ၤတၢ် ဘၣ်သ့ၣ်သ့ၣ်ကသ့ဝဲဒၣ်ကန့ၢ်ဝဲဒၣ် ဘၣ်ဆၣ်သနာ်က့ဒီး ပှၤလၢအမၤဘျါက့ၤတၢ်ဒ်န့ၣ်မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးဒီး နၤယၤပဝဲဒၣ်သ့ၣ်တဖၣ်ပပူၤအီၤ မ့ၢ်တၢ်မနုၤအိၣ်လဲၣ်. ပပျဲနုာ်တၢ်အၢတၢ်သီသ့ၣ်တဖၣ်လၢပဂၢၢ်ပူၤဧါ. ပပျဲနုာ်တၢ်တဂ့ၤတဝါသ့ၣ်တဖၣ်လၢပဂၢၢ်လၢအမ့ၢ်ဝဲဒၣ်ပအိၣ်ပဆိးလၢကစၢ်ယွၤအဂၢၢ်ပူၤဧါ. မ့တမ့ၢ်ဘၣ်ဒီး ဒ်ပှၤလၢအိၣ်ဒီးတၢ်နာ် ပှၤလၢသံတခီပၤတဂၤအံၤအသိးန့ၣ် မ့ၢ်ပအိၣ်ဒီးတၢ်နာ် လၢကစၢ်ယ့ၣ်ၡူးထံၣ်ဝဲတဘျီဃီဒီးသ့ၣ်ညါဝဲဒၣ် တဲဝဲဒၣ် စီၤဧၢ, နတၢ်ဒဲးဘးန့ၣ်ပျၢ်လံ. ဟံးထီၣ်နလီၢ်မံဒီးက့ၤ, စိာ်ထီၣ်အလီၢ်မံဒီးက့ၤဝဲဒၣ်တကီၢ်ခါန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်လၢကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် တၢ်အိၣ်မူလၢအိၣ်လၢယွၤအဂၢၢ်ပူၤအဆၢကတီၢ်ဒုန့ၣ် တဘၣ်ပျဲနုာ်တၢ်အၢတၢ်သီသ့ၣ်တဖၣ် လၢယွၤအဂၢၢ်ပူၤတဂ့ၤ. မ့မ့ၢ်တခီန့ၣ် ပျဲဒၣ်ကစၢ်ယွၤတဂၤ နုာ်ဒီးပၢတၢ်လၢနသးအပူၤန့ၣ်တက့ၢ်. တၢ်ဂ့ၢ်ဖိခံဘီတဘီ တနံၤညါအံၤပဝဲဒၣ်သ့ၣ်တဖၣ် လၢ COVID လၢတၢ်ဆူးတၢ်ဆါတၢ်သဘံၣ်ဘုၣ်အဆၢကတီၢ်န့ၣ် ပဘၣ်ဒီသဒၢပသး, ပပျံၤတၢ်လီၤ. ပမ့ၢ်ဟးထီၣ်လၢတၢ်ချၢန့ၣ် ပဘၣ်ဒီသဒၢဟးပသး ဃံးဃံးဖိ, ပပျံၤတၢ်ပဘၣ်ယိၣ်တၢ်. ဘၣ်ဆၣ်သနာ်က့ဒီးကစၢ်အကလုၢ်ကထါဒုးဒုးသ့ၣ်နီၣ်ထီၣ်က့ၤပှၤလၢ ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ယအိၣ်ဒီးနၤ, ယအိၣ်ဒီးသု, ကိးမုၢ်နံၤမုၢ်နၤ, တမ့ၢ်ထဲပသးသမူကတၢၢ်ဘၣ်, တုၤတၢ်အစိၤကတၢၢ်အဃိသတးန့ၣ်ဒီး ပပျံၤစယၤတၢ်ဒုးအလီၢ်တအိၣ်ဘၣ်. အဃိသတးဒီးတၢ်ဂ့ၢ်ခံဘီတဘီလၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် တၢ်မၤနၢၤနၤန့ၣ် ဒ်သိးသုတန့ၢ်အဂီၢ်န့ၣ် ဒီသဒၢနသးလၢယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်တက့ၢ်. တၢ်မၤနၢၤနၤသုတန့ၢ်အဂီၢ်န့ၣ် ဒီသဒၢနသးလၢယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်တက့ၢ်. လံာ်ဒၤနံးယ့လးအဆၢဒိၣ် 2 အဆၢဖိ 20 ဒီးဆူညါန့ၣ် ပမ့ၢ်ကွၢ်န့ၣ် တၢ်လၢစီၤဒၤနံးယ့လး အဝဲဒၣ်အတၢ်အိၣ်မူ ဒ်အမ့ၢ်ပှၤတဂၤ လၢအလဲၤတၢ်ဒီးကစၢ်ယွၤ တီ ဒီးစီဝဲဆှံဝဲအသိးန့ၣ်ဒီး အဝဲဒၣ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး ကဲထီၣ်တၢ်ဂံၢ်တၢ်ဘါလၢပဝဲဒၣ်ကိးဂၤဒဲးအဂီၢ်လၢပကဟံးန့ၢ် ဒီးပဒုးကဲထီၣ်လၢပသးအတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ဒၤနံးယ့လးအဆၢဒိၣ် 2 လၢအဆၢဖိ 20 န့ၣ် တဲဝဲဒၣ် စီၤဒၤနံးယ့လးကတိၤတၢ်ဒီးစံးဝဲဒၣ်, မ်ယွၤဘၣ်တၢ်ဆိၣ်ဂ့ၤအီၤအစိၤစိၤဃၣ်ဃၣ်တက့ၢ်. အဂ့ၢ်ဒ်အံၤ, တၢ်ကူၣ်သ့ဒီးတၢ်အစိကမီၤအိၣ်ဝဲဒီးအီၤလီၤ. ဒီးအဝဲဒၣ်မ့ၢ်ပှၤလၢအလဲလိာ်တၢ်အဆၢအကတီၢ်, ဒီးအမုၢ်အလါလီၤ. ပာ်ကွံာ်စီၤပၤတဖၣ်, ဒီးပာ်ထီၣ်စီၤပၤတဖၣ်, ဟ့ၣ်လီၤတၢ်ကူၣ်သ့လၢပှၤကူၣ်တၢ်သ့, ဒီးတၢ်သ့ၣ်ညါန့ၣ်လၢပှၤသ့ၣ်ညါတၢ်လီၤ. တနံၤညါအံၤကစၢ်ယွၤ လၢပနာ်အီၤတဂၤအံၤန့ၣ် မ့ၢ်ကစၢ်ယွၤလၢအစိကမီၤအဒိၣ်ကတၢၢ်န့ၣ်လီၤ. ပှၤဒ်သိးအီၤတအိၣ်ဘၣ်. အဃိသတးန့ၣ်ဒီး စီၤဒၤနံးယ့လးဒုးအုၣ်အသးလၢလၢပှဲၤပှဲၤဒီး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လံ. တၢ်ဒီသဒၢအဂ့ၤကတၢၢ် မ့ၢ်ဝဲဒၣ်ကစၢ်ယွၤ, ပကဒီသဒၢပသးလၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ ယူၢ် 30 ဆၢဖိ 1 ဒီး 2 န့ၣ် ပကထံၣ်ဘၣ် ကစၢ်ယွၤအကလုၢ်ကထါ အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ် တဲဝဲဒၣ်, ယကပာ်ထီၣ်ထီနၤယွၤဧၢ, အဂ့ၢ်ဒ်အံၤ, နမၤပူၤမၤဖျဲးယၤ, ဒီးတဒုးသးခုဘၣ်ယဒုၣ်ယဒါလၢယဖီခိၣ်ဘၣ်. ယွၤယကစၢ်ဧၢ, ယဃ့ကညးတၢ်လၢနၤ, ဒီးနမၤဘျါက့ၤလံယၤလံ. တၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဒီးပဝဲဒၣ်သ့ၣ်တဖၣ်ကိးဂၤဒဲးဃၣ်ဃၣ်လီၤ. ဘၣ်ဆၣ်တနံၤညါအံၤ အလီၢ်အိၣ်စဲဃဲၤလၢပဘၣ်ကိးထီၣ်ကစၢ်ယွၤ, ပဘၣ်ဃ့ကညးတၢ်ဆူကစၢ်ယွၤအအိၣ်, လၢကစၢ်ယွၤကမၤဘျါက့ၤန့ၢ်ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤလၢပဘါအီၤလၢပကိးထီၣ်ကစၢ်ယွၤတဂၤအံၤမ့ၢ် အဝဲဒၣ်တမၤမဲာ်ဆှးပဝဲဒၣ်သ့ၣ်တဖၣ်ဘၣ်. တဒုးသးခုဝဲဒၣ်ပဒုၣ်ပဒါသ့ၣ်တဖၣ် ဖဲလၢပသန့ၤပသးလၢအီၤ, ဖဲလၢပဒီသဒၢပသးလၢအီၤအဃိန့ၣ်ဘၣ်. အဃိသတးန့ၣ်ဒီး ကစၢ်အကလုၢ်ကထါ အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤဒီးတီဝဲလိၤဝဲန့ၣ်လီၤ. ဒီးလံာ်စီဆှံအသီတတီၤန့ၣ်ဖျါဝဲဒၣ်ဖဲ လံာ် 2 သ့းစၤလနံ အဆၢဒိၣ် 3 ဒီးအဆၢဖိ 3 န့ၣ်လီၤ. လံာ် 2 သ့းစၤလနံ အဆၢဒိၣ် 3 ဒီးအဆၢဖိ 3 န့ၣ်လီၤ. တဲဝဲဒၣ် ဘၣ်ဆၣ်ဒီးကစၢ်လၢအဒုးအိၣ်ဂၢၢ်ဆိးကျၢၤသု, ဒီးကပၢၤသုလၢတၢ်အၢတၢ်သီ, သုတဘၣ်သူတဂ့ၤတဂၤန့ၣ် အကလုၢ်တီလီၤ. မ့ၢ်ကစၢ်ယွၤအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤလီၤ. ဒီးဒ်အဝဲဒၣ်အၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်အသိးန့ၣ် တနံၤညါအံၤ ဒ်စီၤပီလူး ဒုးသ့ၣ်နီၣ်ထီၣ်က့ၤပှၤသ့းစၤလနံဖိသ့ၣ်တဖၣ်အသိးန့ၣ်ဒီး မ့ၢ်က ကစၢ်အကလုၢ်ကထါတတီၤလၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ စိၤဆၢကတီၢ်ခဲအံၤလၢပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်လီၤ. ကစၢ်ယွၤတီဒီးအကလုၢ်န့ၣ်လီၤ. ဒီးလံာ်စီဆှံဖိအကတၢၢ်တဒ့လၢဖျါဝဲဒၣ်ဖဲ လံာ် 2 ၡမူၤအ့လး အဆၢဒိၣ် 22 အဆၢဖိ 7 န့ၣ်လီၤ. လံာ် 2 ၡမူၤအ့လး အဆၢဒိၣ် 22 အဆၢဖိ 7 န့ၣ်လီၤ. ဒီးလံာ် 2 ၡမူၤအ့လး 22 ဒီတဆၢအံၤန့ၣ်မ့ၢ်ဝဲဒၣ် စီၤပၤစီၤဒၤဝံး အဝဲဒၣ်အနီၢ်ကစၢ်ဒၣ်ဝဲ လၢကစၢ်ယွၤဆှၢပူၤဆှၢဖျဲးအီၤ, ကစၢ်ယွၤအံးထွဲကွၢ်ထွဲအီၤ, ကစၢ်ယွၤဒီတဒၢအီၤလၢ အတၢ်လဲၤခီဖျိသ့ၣ်တဖၣ်အပူၤအဃိဒီး အဝဲဒၣ် သးဝံၣ်စံးထီၣ်ပတြၢၤကစၢ်ယွၤ ခီဖျိလၢ ထါ ခီဖျိလၢလံာ်စီဆှံတဆၢအံၤစ့ၢ်ကီးန့ၣ်လီၤ. လၢ 22:7 န့ၣ် တဲဝဲဒၣ် တုၤယဘၣ်တၢ်ကိၢ်တၢ်ဂီၤဒီး ယကိးထီၣ်ယွၤ, ဒီးယဃ့ကညးတၢ်လၢယကစၢ်လီၤ. ဒီးကနၣ်ဝဲယကလုၢ်လၢအနုာ်ပူၤ, ဒီးယဃ့ကညးတၢ်လဲၤနုာ်လၢအနၢ်ပူၤလီၤ. တနံၤညါအံၤ ပဝဲဒၣ်သ့ၣ်တဖၣ်စ့ၢ်ကီး လၢတၢ်ကီတၢ်ခဲအပူၤန့ၣ် ပဃ့ကညးတၢ်လၢပကစၢ်ယွၤအအိၣ်န့ၣ်လီၤ. ဘၣ်ဆၣ် တၢ်လၢပဃ့သ့ၣ်တဖၣ်အံၤ မ့ၢ်လဲၤနုာ်ကစီဒီလၢကစၢ်ယွၤအနၢ်ပူၤဧါ. မ့မ့ၢ်လၢစီၤဒၤဝံး အဝဲဒၣ်ဃ့ ဒီးနုာ်ဝဲဒၣ်လၢကစၢ်ယွၤအနၢ်ပူၤ အဃိသတးန့ၣ်ဒီး မ့မ့ၢ်လၢကစၢ်ယွၤဒုန့ၣ် တီဒီးအကလုၢ် လၢကမၤလၢပှဲၤ တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် ဒီးကဒီတဒၢပဝဲဒၣ်သ့ၣ်တဖၣ်လၢပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ် ဒ်ပစံးတၢ်အသိး တၢ်အိၣ်မူလၢပအိၣ်မူလၢကစၢ်ယွၤအဂၢၢ်ပူၤအဆၢကတီၢ်အံၤန့ၣ် ပကဘၣ်ပာ်သူၣ်ပာ်သး လၢပကအိၣ်ဒီးတၢ်ဒီတဒၢအဂ့ၤကတၢၢ် လၢအမ့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်တက့ၢ်. ပမ့ၢ်တအိၣ်ဘၣ်ဖုးဒီးတၢ်ဒီတဒၢန့ၣ် တၢ်ဆူးအၢဆါသီသ့ၣ်တဖၣ်ဘၣ်ပှၤသ့, တၢ်ဃူတၢ်ဃာ်သ့ၣ်တဖၣ်ဘၣ်ပဝဲဒၣ်သ့ၣ်တဖၣ်သ့အသိးန့ၣ် တနံၤညါအံၤ တၢ်ကီတၢ်ခဲအဒိၣ်အယိာ်သ့ၣ်တဖၣ်စ့ၢ်ကီး မၤနၢၤကွံာ်ပဝဲဒၣ်သ့ၣ်တဖၣ် ကသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်သိးဒီးတမၤနၢၤပဝဲဒၣ်သ့ၣ်တဖၣ်အဂီၢ်န့ၣ် မ်ပကအိၣ်သကိးလၢကစၢ်အပူၤ ဒီးပကဟံးန့ၢ်သကိးတၢ်ဒီတဒၢအဂ့ၤကတၢၢ် လၢအမ့ၢ်ကစၢ်ယွၤန့ၣ်တက့ၢ်. ဒီးသၢဘီတဘီဒီးအကတၢၢ်တဘီန့ၣ် အိၣ်ဃိကလာ်လၢယွၤအပူၤတက့ၢ်. အိၣ်ဃိကလာ်လၢယွၤအပူၤတက့ၢ်. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤအယုၢ် 46 အဆၢဖိ 10 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢကစၢ်အကလုၢ်ကထါတတီၤန့ၣ်လီၤ. ထါစံးထီၣ်ပတြၢၤ 46 အဆၢဖိ 10 န့ၣ် တဲဝဲဒၣ် အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ကစၢ်ယွၤမ့ၢ်ကစၢ်လၢအဒိၣ်အထီ, ကစၢ်လၢပှဲၤဒီးတၢ်စိတၢ်ကမီၤန့ၣ်လီၤ. တနံၤညါအံၤ ပှၤတနီၤနီၤတဲဝဲဒၣ်လၢ ကိုယ်သာလျှင် ကိုယ့်ဘဝရဲ့ ပဲ့ကိုင်ရှင်, ပနီၢ်ကစၢ်ဒၣ်ပဝဲမ့ၢ်ဒၣ် ပတၢ်အိၣ်မူလၢပကနီၣ်အီၤန့ၣ်လီၤ. မ့မ့ၢ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မ့ၢ်ပကတူၢ်လိာ်ဒ်လဲၣ်ဒုး ယတသ့ၣ်ညါဘၣ်. မ့မ့ၢ်လၢ ယနီၢ်ကစၢ်ယဲ ယတၢ်ထံၣ်ဒီးယတၢ်ဆိကမိၣ်ဒုန့ၣ် ပသးသမူ မ့ၢ်ဒၣ်လၢကစၢ်ယွၤဟ့ၣ်ပှၤအဃိဒီး တနံၤညါအံၤပှၤလၢကဘၣ်နီၣ်ပှၤ ဒီးပှၤလၢကဘၣ်ဆှၢပှၤဒုန့ၣ် ကဘၣ်မ့ၢ်ဒၣ် ကစၢ်ယွၤန့ၣ်လီၤ. တနံၤညါအံၤ ပမ့မ့ၢ် ကိုယ်သာလျှင် ကိုယ့်ဘဝရဲ့ ပဲ့ကိုင်ရှင် ဒုန့ၣ် ဘၣ်သ့ၣ်သ့ၣ် လၢပီၣ်လဲၣ်လပီအပူၤန့ၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ် ပကဘီအခိၣ် ကလဲၤဖဲလဲၣ်ဖဲလဲၣ်ပတသ့ၣ်ညါဘၣ်. ဘၣ်ဆၣ်တနံၤညါအံၤ လၢသးသမူတၢ်လဲၤခီဖျိအပူၤ ပမ့ၢ်အိၣ်ဃိကလာ်လၢကစၢ်ယွၤအပူၤဒီး ပမ့ၢ်ပျဲကစၢ်ယွၤ ဆှၢပှၤဒီးကစၢ်ယွၤ နီၣ်ပဝဲဒၣ်သ့ၣ်တဖၣ်န့ၣ် တနံၤညါအံၤ ကမ့ၢ်ဝဲဒၣ် တၢ်အိၣ်မူအမ့ၢ်အတီ လၢကစၢ်ယွၤအဂၢၢ်အပူၤစ့ၢ်ကီးန့ၣ်လီၤ. သရၣ်ဖးဒိၣ်လၢအမံၤဟူသၣ်ဖျါ လၢအမ့ၢ်ဝဲဒၣ် John Casteel, John Casteel လၢအမ့ၢ်ဝဲဒၣ် South Carolina အတၢ်အိၣ်ဖှိၣ်သရၣ်တဂၤန့ၣ် အဝဲဒၣ်တဲဝဲဒၣ် တၢ်လၢအိၣ်ဃိကလာ်လၢယွၤအပူၤ စံးတၢ်န့ၣ် မ့ၢ်ဒၣ် ပကဘၣ်တီၤလီၤလၢကစၢ်ယွၤအမဲာ်ညါ, ဒီးပကဘၣ်ဒိကနၣ်အကလုၢ်ကထါ, ဒီးဘူၣ်ထီၣ်ဘါထီၣ်အီၤန့ၣ်လီၤ. ပ ပကဘၣ်တီၢ်လီၤလၢကစၢ်ယွၤအမဲာ်ညါ, ပကဘၣ်ဒိကနၣ်အကလုၢ်ကထါ, ဒီးဘၣ်ဘူၣ်ထီၣ်ဘါထီၣ်အီၤန့ၣ်လီၤ. ဒီးဆၢတဲဝဲဒၣ်ဒ်အံၤ, ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်, ဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်, ကဘၣ်ပှၤဒ်လဲၣ်ဒ်လဲၣ်န့ၣ် ပထိၣ်ဒွးအီၤတသ့တန့ၢ်ဘၣ်. ပထိၣ်ဒွးအီၤတသ့တန့ၢ်ဘၣ်. ဘၣ်ဆၣ် ဖဲလၢတၢ်ကွၢ်ဆၢၣ်မဲာ်တဘျီဘၣ်တဘျီအဖီခိၣ်န့ၣ် ပာ်တ့ၢ်ကွံာ်, မ့တမ့ၢ်ဘၣ်ဒီးပာ်ကတီၢ်ကွံာ် နတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒီးဘျုးလီၤနသးလၢကစၢ်ယွၤအပူၤန့ၣ်တက့ၢ်. ဖဲလၢတၢ်ကွၢ်ဆၢၣ်မဲာ်တခါဂ့ၤတခါဂ့ၤဟဲဘၣ်နၤအဆၢကတီၢ်န့ၣ်, ပာ်ကတီၢ်နတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒီးဘျုးလီၤနသးလၢကစၢ်ယွၤအအိၣ်န့ၣ်တက့ၢ်. ဒီးအဝဲဒၣ်လၢခံကတၢၢ်န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်တၢ်အဆၢကဟဲအိၣ်ထီၣ်ဝဲဒၣ်ဒ်အံၤန့ၣ်လီၤ. ဖဲလၢနအိၣ်ဃူကလာ်လၢကစၢ်ယွၤအပူၤ အဆၢကတီၢ်န့ၣ်ဒီး, ကစၢ်ယွၤကမၤတၢ်လီၤလိၢ်လီၤလး, ဒီးသ့ၣ်နီၣ်ထီၣ်က့ၤ ယွၤမ့ၢ်မတၤလဲၣ်န့ၣ်တက့ၢ်. မ့ၢ် တဘျီဘျီလၢပဝဲဒၣ်ပတၢ်အိၣ်မူပူၤန့ၣ် ပဆိကမိၣ်ဒၣ်ထဲပတၢ်ဂ့ၤတၢ်ဝါ ယၤအဃိလီၤ. ယတၢ်ဆိကမိၣ် ယတၢ်ကူၣ်သ့ကူၣ်ဘၣ်သ့ၣ်တဖၣ်အဃိ ယမၤနၢၤတၢ်လီၤ. ဘၣ်ဆၣ်ပမ့ၢ်က့ၤကွၢ်က့ၤနီၢ်နီၢ်တခီန့ၣ် တမ့ၢ်လၢပတၢ်မ့ၢ်တၢ်အဃိဘၣ်. မ့မ့ၢ်လၢယွၤမ့ၢ်တၢ်အဃိဒီး ပမၤနၢၤတၢ်အဃိဒီး အိၣ်ဃူကလာ်ဒီးသ့ၣ်နီၣ်ထီၣ်က့ၤ ကစၢ်ယွၤမ့ၢ်မတၤတဂၤလဲၣ်န့ၣ်တက့ၢ်. ဒီးအသီတခါန့ၣ်တဲဝဲဒၣ် အိၣ်ဃူကလာ်လၢကစၢ်ယွၤအပူၤဒီးပာ်ကတီၢ် နတၢ်ဘၣ်ယိၣ်ဘၣ်ဘီတဖၣ်န့ၣ်တက့ၢ်. သၢဘီတဘီလၢအတဲဝဲဒၣ် အိၣ်ဃူကလာ်လၢယွၤအပူၤဒီး ဃုထံၣ်ယွၤမၤတၢ်လၢနဂီၢ်ဒ်လဲၣ်န့ၣ်တက့ၢ်. ဒီးလွံၢ်ဘီတဘီန့ၣ်တဲဝဲဒၣ် အိၣ်ဃူကလာ်လၢကစၢ်ယွၤအပူၤဒီး တူၢ်လိာ်အီၤလၢအမ့ၢ်တၢ်ဆူၣ်အကစၢ်န့ၣ်တက့ၢ်. ပှၤလၢအဆူၣ်န့ၣ်ကစၢ်တအိၣ်ဘၣ်. ကစၢ်မ့ၢ်ကစၢ်လၢအဆူၣ်ကတၢၢ်လီၤ. ဒီးလၢခံကတၢၢ်တဘီန့ၣ်တဲဝဲဒၣ် အိၣ်ဃူကလာ်လၢကစၢ်ယွၤအပူၤဒီး သ့ၣ်ညါလၢအိၣ်ဘူးလၢနကပၤန့ၣ်တက့ၢ်. ကစၢ်ယွၤတယံာ်ဒီးပဝဲဒၣ်သ့ၣ်တဖၣ်ဘၣ်. ကစၢ်ယွၤအိၣ်ဘူးဒီးပဝဲဒၣ်သ့ၣ်တဖၣ်န့ၣ်လီၤ. လိၣ်ဒၣ်လၢပကအိၣ်သကိးလၢအဝဲဒၣ်အဂၢၢ်ပူၤ, ဒီးပကအိၣ်ဃူကလာ်, ဒီးပကသ့ၣ်ညါလီၤတံၢ်လီၤဆဲးလၢအဝဲဒၣ်မ့ၢ်ကစၢ်ယွၤန့ၣ်တက့ၢ်. အဃိသတးန့ၣ်ဒီး ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် တနံၤညါအံၤ ပှၤလၢအိၣ်ဝဲဆိးဝဲလၢကစၢ်ယွၤအပူၤဒ်န့ၣ် ကစၢ်ယွၤကအိၣ်ကဆိးလၢအပူၤလီၤ. လၢတၢ်နာ် ပမ့ၢ်အိၣ်ဆိးလၢကစၢ်ယွၤအပူၤဒ်န့ၣ် တနံၤညါအံၤ တၢ်လၢပကိးထီၣ် တၢ်လၢပပာ်ထီၣ်လၢကစၢ်ယွၤအလိၤသ့ၣ်တဖၣ်န့ၣ် ကစၢ်ယွၤကမၤဖှံထီၣ်န့ၢ်ပဝဲဒၣ်သ့ၣ်တဖၣ်သပှၢ်ကတၢၢ်န့ၣ်လီၤ. ဒ်န့ၣ်အသိး လၢတၢ်နာ် ပအိၣ်လၢကစၢ်ယွၤအပူၤအဃိဒီး ပမ့ၢ်ဒီတဒၢပသးလၢကစၢ်ယွၤဒ်န့ၣ် ကစၢ်ယွၤကဒီတဒၢန့ၢ်ပဝဲဒၣ်သ့ၣ်တဖၣ်အဂ့ၤကတၢၢ်န့ၣ်လီၤ. လၢတၢ်နာ် ခီဖျိလၢပအိၣ်လၢကစၢ်ယွၤအဂၢၢ်အပူၤအဃိဒီး တနံၤညါအံၤ ပဘၣ်သ့ၣ်ညါ လၢပကအိၣ်ဃူကလာ် ပကအိၣ်ဘှီၣ်ကလာ် ဒီးတနံၤညါအံၤ ပကဒိကနၣ်သကိး ကစၢ်ယွၤအတၢ်နဲၣ်ပှၤဆှၢပှၤ ဒီးကစၢ်ယွၤကမၤတၢ်လီၤလိၢ်လီၤလး လၢပတၢ်ကွၢ်ဆၢၣ်မဲာ်ကိးမံၤကိးထံၣ်ဒဲးအပူၤ လၢကဟ့ၣ်ပှၤတၢ်မၤနၢၤအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤအပှၤမိၢ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.